Okay ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တနံၤညါအံၤ လၢကီၢ်အမဲရကၤဒုးမ့ၢ်ဝဲဒၣ်နံၤသဘျ့နီၤ ပသ့ၣ်ညါဝဲဒၣ်လၢကီၢ်အမဲရကၤ Thanksgiving အနံၤ ဒီးမ့ၢ်ဝဲဒၣ်ပှၤကိးဂၤဒဲးအိၣ်ဘှံးလၢတၢ်ဖံးတၢ်မၤ ဒီးတနီၤနီၤဒုး တဟါညါအံၤဒုး ယဆိကမိၣ်ကလဲၤဟးဂုာ်ဒ်အဖိမ့ၢ်ဂ့ၤ ခဲမုၢ်ဆ့ၣ်ဟါမ့ၢ်ဂ့ၤနီၤ လၢတၢ်စးတၢ်ပှ့ၤအလီၢ်နီၤ ခီပညီပယီၤတဲဝဲစီၣ်စ့မ့ၢ်နီၤ စီၣ်စ့သနာ်က့ အမဲရကၤကီၢ်နသ့ၣ်ညါတၢ်လီၤမ့ၢ်နီၤ. အဃိဒီးဒ်လဲၣ်ဒ်လဲၣ်ဂ့ၤနီၤ ပှၤတနီၤနီၤဒုးလၢကီၢ်အမဲရကၤပူၤဒုး မ့မ့ၢ်လၢပှၤအမဲရကၤထံဖိကီၢ်ဖိသ့ၣ်တဖၣ်မ့ၢ်နီၤ လီၤဆီဒၣ်တၢ်အဝဲသ့ၣ်မ့ၢ်ဝဲနံၤဒိၣ်နံၤထီတနံၤ အိၣ်ဆူၣ်နီၤ ခီပညီအိၣ်ဆူၣ်သူၣ်မံသးဖုဒီးဟံၣ်ဖိဃီဖိ တနီၤနီၤဒုးလီၤမူဒါလၢလီၢ်အယံၤ လၢတၢ်လီၢ်အဂၤသ့ၣ်တဖၣ်ဒုးဟဲက့ၤတုၤဘၣ်ဒုးအိၣ်စ့ၢ်ကီးနီၤ. အဝဲသ့ၣ်န့ၣ် တဘျီတခီၣ်န့ၣ် ပှၤပျၢ်ဝဲသ့ၣ်နီၤ နံၤဒိၣ်နံၤထီလၢအတဂၢၢ်ဃီၤအသးနီၤ ပှၤမ့ၢ်တပျၢ်ဝဲသ့ၣ်လၢ Thanksgiving ဘၣ် ဒီးတနီၤနီၤဟဲက့ၤဝဲလၢ Christmas မ့ၢ်တဟဲ ခီပညီမ့ၢ်တဟဲက့ၤဘၣ်လၢ Christmas ဘၣ် ဟဲက့ၤလၢနံၣ်ထီသီဒ်န့ၣ်အိၣ်စ့ၢ်ကီးမ့ၢ်နီၤ. Okay ဒ်လဲၣ်ဒ်လဲၣ်ဂ့ၤနီၤ ဒီပုၢ်ဒီဝဲၢ်နီၤ ပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ် တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်တဘျုးခါညါနီၤ ဒီးခိၣ်တိန့ၣ် ယဆိကမိၣ်ယကွဲးကျိာ်ထံတခါ ကွဲးကျိာ်ထံတခါဒီးဟဲပၢၢ်ထီၣ်တခါဒီး ဒီးတၢ်ဂ့ၢ်သ့ၣ်တဖၣ်ဒုးန့ၣ် လၢအကြၢးလၢဒုးသ့ၣ်ညါဝဲဒီပုၢ်ဒီဝဲၢ်ကညီဖိသ့ၣ်တဖၣ်ဒုးန့ၣ် ယပာ်ဖှိၣ်အီၤခဲလၢာ်န့ၣ် အိၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လွံၢ်ခါ အဃိဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါဒုးန့ၣ်နီၤ မ့ၢ်တၢ်ကစီၣ်လၢလီၤသးဘၣ်ဒိဒိၣ်မး ဒီးလီၤသးဘၣ်ဒိယံၤ လီၤသးပှံထီၣ်ယံၤမ့ၢ်နီၤ. တၢ်ဂ့ၢ်တၢ်ကျိၤဝဲအီၤဒုးန့ၣ် အဝဲဟဲဝဲဒၣ်လၢမဲၢ်စီးအတၢ်ကစီၣ် သနာ်က့အီၤဒုးပှၤမံၤပှၤသၣ်န့ၣ် အဝဲတကွဲးဖျါဘၣ် သနာ်က့တၢ်ဂ့ၢ်လၢကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. ကၠီၣ်တဲၣ်ကၠိသရၣ်တဂၤ မၤတရီတပါဝဲဒၣ် ပှၤကီၢ်ပယီၤကၠိဖိမုၣ်ဖိ ထီၣ်ဘးဝဲဒၣ်အဂၤ 40 လၢပှၤကီၢ်ပယီၤကၠိဖိသ့ၣ်တဖၣ်လၢဟဲသုးလီၢ်သုးကျဲ ဒီးဟဲအိၣ်ကဒုလၢကီၢ်ကၠီၣ်တဲၣ်အပူၤ ဒီးလဲၤထီၣ်မၤလိတၢ်လၢကၠိတဖျၢၣ်အပူၤန့ၣ် မၤတရီတပါဝဲဒၣ်အဂၤ 40 ဘျဲၣ် ဒီးအါတက့ၢ်န့ၣ်မ့ၢ်ဝဲဒၣ်ပကညီဖိတဖၣ်န့ၣ်လီၤ. တၢ်ဂ့ၢ်တၢတခါ ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ဘၣ်ဃးဝဲဒၣ်ဒီး DKBA ဒီး NMSP တၢ်ဂ့ၢ်တၢ်ပိာ်ထွဲ တနံၤညါအံၤဒီးအသ့ၣ်တၢ်ဂ့ၢ်န့ၣ်လီၤကစၢ်တကဲး ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ်လၢသုးက့ယဲၢ်တကပၤ ဘၣ်ဃးလၢတၢ်တဲဖျါထီၣ်က့ၤဝဲဒၣ် သုးမီၤစိရိၤအပှၤလၢအဃ့ၢ်ဖျိးလၢမၤထီသုးကလၢၤဒီး အပှၤလၢအအိၣ်လၢ ကမၤမိၢ်ဟဲထီၣ်လူၤစ့ၢ်ကီးသ့ၣ်တဖၣ်န့ၣ် တၢ်ခးဝဲသ့ၣ်ခဲလၢာ်သံဝဲဒၣ် 11 ဂၤ တၢ်ဂ့ၢ်တခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် တၢ်ကစီၣ်တခါအီၤဒ်န့ၣ်မ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ KNLA, KNDO ဒီး KTLA ကညီသုးပာ်ဖှိၣ်သၢဖု လၢအဒုးပၢၢ်ဆၢသုးမီၤစိရိၤအံၤန့ၣ် အဝဲသ့ၣ်တၢ်ဟူးတၢ်ဂဲၤဘျီဝဲအံၤ လဲၤထီၣ်ခးဝဲဒၣ် ဆွ့အ့မၠဲၣ် အဝဲသုးမီၤစိရိၤကးက့သုးကလၢၤတဖျၢၣ် ကိးလၢဆွ့အ့မၠဲၣ် ခးဝဲဒီးတၢၤလီၤဝဲ drone အဃိ သုးမီၤစိရိၤ အသုးခိၣ်စိလၢအမံၤမ့ၢ်လၢ ဘိအၣ်ကၤ ဒီးအပှၤ 14 ဂၤပာ်လီၤက့ၤတၢ်စုကဝဲၤလၢကညီသုးပာ်ဖှိၣ်အစုပူၤတၢ်ဂ့ၢ်တခါန့ၣ်လီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤ တၢ်ကစီၣ်ခိၣ်တီန့ၣ်တဲဝဲဒၣ်လၢ ကၠီၣ်တဲၣ်ကၠိသရၣ်တဂၤ မၤတရီတပါဝဲဒၣ် ကီၢ်ပယီၤပှၤသုးလီၢ်သုးကျဲကၠိဖိဖိသၣ်သ့ၣ်တဖၣ်ထီၣ်ဘးဝဲဒၣ်ခဲလၢာ်ခဲဆ့န့ၣ် အဝဲဒၣ်အဂၤ 40 ဘျဲၣ် တဲဝဲဒၣ်မ့ၢ်နီၤ. ကီၢ်ကၠီၣ်တဲၣ်လၢအမ့ၢ်ဝဲဒၣ် ရၣ်ခၠၣ်ဘူရံ ကိးဒၣ်န့ၣ်မ့ၢ်နီၤ, ရၣ်ခၠၣ်ဘူရံအကီၢ်ရ့ၣ် လၢကိးဒၣ်လၢ စဝၣ်ဖုၣ်အကီၢ်ဆၣ်ဖဲဖဲန့ၣ် လၢအအိၣ်သူၣ်လီၤသးလၢကီၢ်ဆၢတၢ်လီၢ်တတီၤ ကီၢ်ကၠီၣ်တဲၣ်ပဒိၣ်ကၠီၣ်တဲၣ်ကၠိတဖျၢၣ်အပူၤန့ၣ် ကၠိမံၤအီၤဒ်န့ၣ် သးအုးလၢကၠိမံၤသးလၢကပီၤကဟးဂီၤတကွဲးဖျါဘၣ်အီၤန့ၣ် ဆိကမိၣ်ပှၤလၢလူၤကၠီၣ်တဲၣ်တၢ်ကစီၣ်ဘၣ်သုကထံၣ်လီၤ. တၢ်ဂ့ၢ်ဝဲန့ၣ်လၢဘၣ်ဃးလၢ ဝဲဒၣ်ကိးဒၣ် ရၣ်ခၠၣ်ဘူရံအတၢ်ဂ့ၢ်န့ၣ် သုကွၢ်ဖဲန့ၣ်ဒီး ကိးဒၣ်လၢ စဝၣ်မုၣ်အကီၢ်ဆၣ်ပူၤနီၤ ကၠီၣ်တဲၣ်ကၠိတဖျၢၣ်အပူၤန့ၣ် ပှၤကီၢ်ပယီၤဖိလၢအဟဲသုးလီၢ်သုးကျဲ ဖိလံၤတဖၣ်လဲၤထီၣ်မၤလိဝဲဒၣ်တၢ် ကၠိတဖျၢၣ်န့ၣ် ကၠိဖိမုၣ်တဖၣ်ဒီးဖိသၣ်မုၣ်ဖိတဖၣ်ထီၣ်ဘးဝဲဒၣ်အဂၤ 40 ဘျဲၣ် ယိၤကၠိသရၣ်တဂၤအံၤ မံဃုာ်ဒီးမၤတရီတပါဝဲကၠိဖိမုၣ်တဖၣ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤဘၣ်တၢ်ကဲထီၣ်ဝဲဒၣ်န့ၣ် ဖဲလါ November 25 သီ 2024 အနံၤ လၢ ကိးဒၣ်လၢ ရၣ်ခၠၣ်ဘူရံအကီၢ်ရ့ၣ်မ့ၢ်နီၤ ကိးဒၣ် စဝၣ်မုၣ်အကီၢ်ဆၣ်ပူၤန့ၣ် ကၠီၣ်တဲၣ်ပဒိၣ်ကၠိတဖျၢၣ်အပူၤန့ၣ် ပှၤကီၢ်ပယီၤပှၤဟဲသုးလီၢ်သုးကျဲဖိလံၤတဖၣ်လဲၤထီၣ်မၤလိတၢ် ကၠိဖိကအိၣ်ဝဲဒၣ်ခဲလၢာ်ခဲဆ့ဖဲန့ၣ် ပှၤကၠိဖိလၢကီၢ်ပယီၤလဲၤလဲၤန့ၣ် ကအိၣ်ဝဲဒၣ်အဂၤလၢ 70 ဘျဲၣ်ညါ ဒီးပၣ်ဃုာ်ဒီးကတဲဒိကၠီၣ်တဲၣ်ထံဖိကီၢ်ဖိမ့ၢ်ဂ့ၤ ဒီးကီၢ်ဆၢပှၤကၠိဖိမ့ၢ်ဂ့ၤဒ်န့ၣ်မ့ၢ်နီၤ ဒီးကီၢ်ဆၢဒၣ်တက့ၢ်မ့ၢ်ကညီဖိလီၤ ဒီးကပၣ်ဒီးယိၤဖိတဂၤခံဂၤဒ်န့ၣ် ပာ်ဖှိၣ်သးဖဲန့ၣ် အကအိၣ်အဂၤ 70 ဘျဲၣ်ဒီးခဲလၢာ်ခဲဆ့ကၠိဖိဒီးကၠိတဖျၢၣ်ပူၤတကိးလၢကယၤပစုပီခိၣ်ဒ်န့ၣ်မ့ၢ်နီၤ ဒီးဖဲန့ၣ်န့ၣ် တသ့ၣ်ညါဝဲဒၣ် ခီဖျိလၢတၢ်မၤတရီတပါ 18 ဂၤအကျါတၢ်ဂ့ၢ်ဖျါထီၣ်အဃိ ဟံၣ်ဖိဃီဖိ အဒူၣ်လၢအဖိအလံၤဘၣ်တၢ်မၤတရီတပါဝဲဒၣ် 18 ဂၤ ခီပညီန့ၣ် 18 ဂၤအကျါန့ၣ် မ့ၢ်ဝဲဒၣ်ဖိသၣ်မုၣ်ဖိတဖၣ်နီၤ လၢပှၤမၤတရီတပါအကျါန့ၣ် ပှၤ 18 ဂၤန့ၣ်မ့ၢ်ဝဲဒၣ် အဝဲဒၣ်ဖိသၣ်မုၣ်ဖိတဖၣ် ကၠိဖိမိၢ်ပၢ်မ့ၢ်ဂ့ၤ ဒီးပှၤလၢကွၢ်ထွဲကၠိဖိ ခီပညီတနီၤနီၤဒီးဟဲအိၣ်လၢ border ဒ်န့ၣ် border ခိၣ်တဖၣ်န့ၣ် တဲဝဲဒၣ်မ့ၢ်နီၤ border ခိၣ်တဖၣ်န့ၣ် တဲဝဲဒၣ် လဲၤတၢၢ်ဝဲဒၣ်တၢ်ဂ့ၢ်ဘၣ်ဃးဝဲလၢကၠိသရၣ်တဂၤအံၤန့ၣ် တၢ်ဂ့ၢ်အံၤ မၤတရီတပါဝဲဒၣ်ဒီးမံဃုာ်ဝဲဒၣ်ပှၤကၠိဖိလၢ အဝဲကိးဒၣ် စဝၣ်အူ နီၤ လၢမုၢ်ကီး စဝၣ်ပူၣ် စဝၣ်ပူၣ်ပၢၤကီၢ်အဝဲၤဒၢးန့ၣ်လီၤ. လဲၤတၢၢ်ဝဲတၢ်ဂ့ၢ်န့ၣ် ကၠိသရၣ်တဂၤအံၤန့ၣ် အတၢ်မံဃုာ်မၤတရီတပါဝဲကၠိဖိမုၣ်တဖၣ်အကျါန့ၣ် 18 ဂၤအကျါန့ၣ် ပၣ်တုၤဒၣ်လဲာ်လၢဖိသၣ်မုၣ်ဖိ 9 နံၣ် ဒီး 14 နံၣ်အဘၢၣ်စၢၤဒၣ်လဲာ်ပၣ်ဝဲဒၣ်န့ၣ်လီၤ. ကီၢ်ပယီၤကၠိဖိတဖၣ်အံၤ အါတက့ၢ်ဆၢကတီၢ်ခဲအံၤ ဒ်တၢ်သ့ၣ်ညါဝဲလၢဟီၣ်ခိၣ်ဒီဖျၢၣ်အသိး ကီၢ်ပယီၤပူၤတၢ်ဂ့ၢ်ကလုာ်ကလုာ်အဖီခိၣ်အဃိ အဝဲသ့ၣ်ဘၣ်အိၣ်တသ့အိၣ်တဘၣ်ဘၣ်ဒီး တၢ်ကူၣ်ဘၣ်ကူၣ်သ့လၢကီၢ်ပယီၤပူၤတပၤ တလဲၤသးဘျ့ဘျ့ဆှီဆှီ တၢ်ဖံးအီၣ်မၤအီၣ်သ့ၣ်တဖၣ်တလဲၤသးဘၣ်ဘျိးဘၣ်ဒါဘၣ်အဖီခိၣ် အဝဲသ့ၣ် မိၢ်ပၢ်ဆှၢထီၣ်အဝဲသ့ၣ်လၢကီၢ်ဆၢတနီၤ ဟဲအိၣ်လၢ border တနီၤဟဲအိၣ်လၢအဘူးအတံၢ်ဟံၣ် တနီၤဟဲအိၣ်ဒီးမိၢ်ပၢ်ဟဲဃုဖံးဃုမၤ ဟဲအိၣ်ဝဲဒၣ်လၢကီၢ်ဆၢအံၤဒီးဖိလံၤသ့ၣ်တဖၣ်အံၤန့ၣ် အဝဲလဲၤ အဝဲဒၣ် လဲၤထီၣ်မၤလိတၢ်လၢကၠိဝဲန့ၣ်အပူၤ လဲၤထီၣ်မၤလိတၢ်လၢ ဟဲမၤလိတၢ်ဖဲန့ၣ် လၢကၠိဝဲန့ၣ်အပူၤအဃိ တဲဝဲဒၣ်မ့ၢ်နီၤ န့ၣ် အါတက့ၢ်န့ၣ် မ့ၢ်ဝဲဒၣ်ပှၤကညီဖိသ့ၣ်တဖၣ်အသွံၣ်ထံန့ၣ်လီၤ. ဒီးမ့ၢ်ဝဲဒၣ်ပှၤကညီဖိန့ၣ် အါကတၢၢ်လီၤမ့ၢ်နီၤ တၢ်ကဲထီၣ်သးအံၤန့ၣ်လီၤ. တဲဝဲဒၣ် တၢ်ဖီၣ်သမံသမိးဝဲကၠိသရၣ်တဂၤလၢအမၤကမၣ်တၢ်တဂၤအံၤ အသးနံၣ်န့ၣ်အိၣ်ဝဲဒၣ် 30 နံၣ် ဘၣ်ဆၣ်သနာ်က့ တၢ်တပာ်ဖျါအမံၤဘၣ်. တၢ်တပာ်ဖျါအမံၤဘၣ် အဝဲမၤတရီတပါဝဲကၠိဖိမုၣ်တဖၣ်အံၤ ဖဲကၠိကရၢၢ်ပူၤန့ၣ်လီၤ. ဖဲအဝဲ အရူပူၤ ကၠိကရၢၢ်ပူၤအိၣ်ဒီးအရူနီၤ ကၠိသရၣ်န့ၣ်အိၣ်ဒီးအရူမ့ၢ်ဧါ အရူပူၤန့ၣ် အဝဲကွဲဝဲ ကၠိဖိတဖၣ်ဒီးမၤတရီတပါဝဲဖဲန့ၣ် မံဃုာ်ဝဲဝံၤ ဒီးတဘၣ်တဘျီတခီၣ်န့ၣ် လဲၤကိးနုာ်လီၤဝဲလၢတၢ်ဟးလီၢ်ပူၤ ဒီးမၤဆူၣ်ဝဲဒ်န့ၣ်လီၤ. မၤဆူၣ်ဝဲဒၣ်ဒ်န့ၣ်န့ၣ်ဒီး ဒီးမၤတရီတပါဝဲဒၣ်ဒ်န့ၣ်အဖီခိၣ် ပၢၤကီၢ်တဖၣ်ပာ်ဖျါထီၣ်ဝဲတၢ်ဂ့ၢ်အံၤန့ၣ်လီၤ. ကၠိသရၣ်တဂၤအံၤ အဝဲအိၣ်လၢတၢ်လီၢ်အဂၤဒီး ဟဲလီၤမူဒါလၢ ကၠိတဖျၢၣ်အံၤအပူၤန့ၣ် ထီၣ်ဘးဝဲဒၣ် 2 နံၣ်လံ. ထီၣ်ဘးဝဲ 2 နံၣ်လံအဃိ အဝဲတၢ်မၤတရီတပါဝဲကၠိဖိမုၣ်ဖိသ့ၣ်တဖၣ်အံၤန့ၣ် မံဃုာ်ဝဲဒၣ်လၢ 2 နံၣ်အတီၢ်ပူၤန့ၣ် ထီၣ်ဘးဝဲဒၣ်အဂၤ 40 ဘျဲၣ်န့ၣ်လီၤ. တၢ်ကဲထီၣ်သးအံၤအဖီခိၣ် ကၠိသရၣ်တဂၤလၢအမၤတရီတပါ မံဃုာ်တၢ်တဂၤအံၤ စံးဝဲဖဲအဝဲမ့ၢ်ထံၣ်ဝဲဒၣ်ကၠိဖိမုၣ်တဖၣ်န့ၣ် အသးကတၢထီၣ်ဒီး တူၢ်ဝဲတန့ၢ်ဘၣ်အဃိမၤဝဲဒၣ်န့ၣ်လီၤ. အၢၣ်လီၤဝဲဒၣ်ဖဲပၢၤကီၢ်ဖီၣ်သမံသမိးအီၤဖဲပၢၤကီၢ်ဝဲၤဒၢးန့ၣ်လီၤ. ကၠီၣ်တဲၣ်ပၢၤကီၢ်တကပၤစံးကဒီးဝဲဒၣ်လၢ ဘၣ်ဃးဒီးကၠိသရၣ်တၢ်ဂ့ၢ်အံၤန့ၣ် ဒ်ထံကီၢ်တၢ်သိၣ်တၢ်သီအိၣ်ဝဲဒၣ်အသိး ပကစဲးဟံးဝဲဒၣ်ဂ့ၢ်ဝီဒီး ကစဲးဟံးထီၣ်ဖီၣ်ထီၣ်ဝဲမူဒါခါဆူညါ လၢတၢ်ကဘၣ်ဟံးဝဲဂ့ၢ်ဝီန့ၣ် ပကစဲးမၤဝဲဒၣ်ဒ်န့ၣ်လီၤ. တၢ်ကွဲးန့ၣ်ကတၢၢ်ဖဲန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်ဒုးဖးန့ၣ်နီၤ ဒီပုၢ်ဒီဝဲၢ် မ့မ့ၢ်လၢပှၤကယါအီၤ ပှၤကခးအီၤဒုး ပျံၤတၢ်သံနီၤ. တအိၣ်န့ၣ်ဒီး မ့ၢ်ပှၤတဖၣ်န့ၣ် မ့မ့ၢ်လၢတၢ်လၢယိၤကီၢ်န့ၣ်နီၤ အဝဲဒၣ်မ့ၢ်ဃဲကီၢ်လီၤတံၢ်လီၤ ဒီပုၢ်ဒီဝဲၢ်နီၤ. ဃဲသဲအါကတၢၢ် number one လီၤနီၤ. ဒီးမုၢ်ဒီးခွါဃုာ်လၢကစီၤပၤသ့ၣ်ခဲလၢာ်ခဲဆ့လီၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢတခါလၢတဲပၠးဒီပုၢ်ဒီဝဲၢ်မ့ၢ်နီၤ. သုကနၣ်ဒီးသု တူၢ်ဘၣ်က့ၤဒ်လဲၣ်အီၤဒုးဒီး အဝဲန့ၣ်ပတယာ်ဘၣ်လီၤမ့ၢ်နီၤ. ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး DKBA အကျိုးပြုဒီး MSP လၢမွန်ပြည်သစ်ပါတီ အတၢ်ဂ့ၢ်တၢ်ပိာ်ထွဲ တဲဝဲဒၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဃိၣ်သၢဖျၢၣ်အဝ့ၢ်န့ၣ် ပှၤ ဖဲ ဂျပန်ရေတွင်းသဝီ ကျဲလၢပှၤလ့ၣ်လိၤက့ၤထီၣ်ကျဲမုၢ်အဖီခိၣ်န့ၣ် DKBA တကပၤ လဲၤဆီလီၤဝဲတၢ်ဘံၣ်တၢ်ဘၢ သုးက့အဃိ DKBA ဒီး NMSP အဘၢၣ်စၢၤတၢ်ဆၢကတီၢ်ဖဲလါနိၣ်ဝ့ဘၢၣ် 27 သီ 2024 အနံၤ တၢ်ဖ့ၣ်ဆၢအိၣ်ထီၣ်ဝဲန့ၣ်လီၤ. ဘၣ်ဆၣ် တၢ်အံၤ အဝဲသ့ၣ်ခံဖု ဘၣ်ဆၣ်တနံၤအံၤန့ၣ် အဝဲသ့ၣ်ခံဖုတၢ်ဘၣ်လိာ်က့ၤအိၣ်ထီၣ်က့ၤဝဲတစဲးဖိ, တၢ်ဖ့ၣ်ဆၢလီၤကစၢ်က့ၤဝဲတစဲးဖိန့ၣ် ပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဒီးတၢ်ဂ့ၢ်ကဲထီၣ်အသးအဖီခိၣ်န့ၣ် DKBA လဲၤဆီလီၤဝဲ gate ဟီၣ်ကဝီၤန့ၣ် တမ့ၢ်ဝဲလၢ NMSP ဟီၣ်ကဝီၤဘၣ်. ဘၣ်ဆၣ်ခီဖျိမ့ၢ်ဝဲကျဲလၢပှၤလ့ၣ်လိၤက့ၤထီၣ်အဖီခိၣ်အဃိ မွန်ပြည်သစ်ပါတီ NMSP တကပၤ အဝဲကွၢ်ဝဲဒၣ်တဘၣ်အသးဘၣ်ဒီး တအဲၣ်ဒိးဝဲဘၣ် တဘၣ်သူၣ်ဘၣ်သးဘၣ်အဃိ တၢ်ဖ့ၣ်ဆၢကဲထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် ပှၤသဝီဖိ ဖဲဟီၣ်ကဝီၤလၢအအိၣ်ဘူးဖဲန့ၣ်တဖၣ်ပျံၤတၢ်ဒီးဃ့ၢ်အိၣ်ကဒုဝဲ အိၣ်ဝဲတနီၤအဂ့ၢ်န့ၣ် ဃိၣ်သၢဖျၢၣ်ဝ့ၢ်ပှၤဟီၣ်ကဝီၤဖိတဂၤစံးဝဲစ့ၢ်ကီးန့ၣ်လီၤ. ခီဖျိ မွန်ပြည်သစ်ပါတီ NMSP တကပၤစံးဝဲလၢ DKBA အပှၤဟဲဆီလီၤအသးတဖၣ်န့ၣ် ခူၣ်ဝဲဒၣ်တၢ်ပူၤန့ၣ် တုၤဃီၤဝဲဒၣ်လၢအတၢ်လီၢ်ဟီၣ်ကဝီၤတကပၤန့ၣ်လီၤ. ခီပညီပှၤခူၣ်ဝဲဒၣ် ဆက်သွယ်ရေး မ့ၢ်ဒ်န့ၣ်မ့ၢ်နီၤ အဒၢးဒီးဖီၣ်အူတၢ်ပၣ်န့ၣ် ဒီးတုၤဃီၤဝဲလၢဟီၣ်ကဝီၤန့ၣ်လီၤ. ဘၣ်ဆၣ်တၢ်နီၢ်ကီၢ်တခီန့ၣ် ပှၤခူၣ်တၢ်ပူၤန့ၣ် တလဲၤတုၤဝဲဒၣ်လၢ မိၢ်ပၠ့သ့ၣ်ပၣ်တံၣ်အတၢ်လီၢ်နီတစဲးဘၣ်. အဝဲသ့ၣ်တၢ်လီၢ်ဘၣ်. စးထီၣ်ဖဲန့ၣ်ဒီး တကပၤဒီးတကပၤန့ၣ် တၢ်ဖ့ၣ်ဆၢအိၣ်ထီၣ်ဝဲလီၤ. ဖဲန့ၣ်ဝံၤအလီၢ်ခံ DKBA တကပၤ လဲၤဆှၢလီၤအါထီၣ်ကဒီးဝဲအသုးနီၣ်ဂံၢ်ဘူးဘူးတံၢ်တံၢ်ဝဲဒၣ်ဒီး အဝဲဒၣ် မိၢ်ပၠ့သ့ၣ်ပၣ်တံၣ်အတၢ်လီၢ်ဖဲအဂ့ၤလၢအဆီလီၤဝဲဖဲကျဲန့ၣ်လီၤ. ဖဲန့ၣ်တဘျီဃီ ပှၤသဝီဖိသ့ၣ်တဖၣ်န့ၣ် အဝဲဒၣ် ဖဲအအိၣ်ဘူးဖဲ ကမၤယံၤဒွ့ကပၤတဖၣ်န့ၣ် ပျံၤတၢ်ဒီး တယာ်ဝဲလၢတၢ်ဒုးကကဲထီၣ်အဃိ တနီၤဃ့ၢ်ပူၤဖျဲးအသးဒီးဃ့ၢ်အိၣ်ကဒုဝဲအိၣ်ဝဲလီၤ. ဒီးဘၣ်ဆၣ်သနာ်က့ တုၤဝဲဒၣ်လၢတဝီၤန့ၣ် လၢအမ့ၢ်ဝဲလါ November 28 သီ 2024 ဂီၤခီအဆၢကတီၢ်န့ၣ် အဝဲခံခီခံကပၤလၢာ် တၢ်ဖ့ၣ်ဆၢအဖီခိၣ်လီၤကဆှၣ်က့ၤဝဲတစဲးဖိလံဒီး ပှၤဟီၣ်ကဝီၤဖိလၢအဃ့ၢ် သုးလီၢ်သုးကျဲတဖၣ် ဟဲက့ၤကဒါက့ၤဝဲအိၣ်ဝဲလံ ဘၣ်ဆၣ်သနာ်က့ အိၣ်ဝဲလၢတၢ်ဘၣ်ယိၣ်အပူၤဒ်န့ၣ်လီၤ. DKBA တၢ်လဲၤဆီလီၤဟီၣ်ကဝီၤတၢ်လီၢ်န့ၣ် တတုၤဝဲလၢ အဝဲတတုၤဝဲလၢ NMSP ဟီၣ်ကဝီၤဘၣ်အဃိ တၢ်ကဘၣ်ထုးကွံာ်ဂ့ၤအံၤအဖီခိၣ် တၢ်ကထံၣ်လိာ်သးဒီးတၢၣ်ပီၣ်တၢၣ်ပီသကိးဝဲန့ၣ် DKBA ဟီၣ်ကဝီၤခံဒုးယၤရဲၣ်ကျဲၤအခိၣ်သုးခိၣ်စီၤအ့ဝါစံးဝဲဒ်အံၤန့ၣ်လီၤ. ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ကျဲဝဲန့ၣ်န့ၣ် စးထီၣ်လၢ ကပၤယံၤဒွ့ဟီၣ်ကဝီၤဒီး ကျဲလၢစဲၣ်ဃီၤအသးလၢ မိၢ်ပၠ့သ့ၣ်ပၣ်တံၣ်တၢ်လီၢ်ဒီးတုၤဃီၤဝဲလၢဃိၣ်သၢဖျၢၣ်ဝ့ၢ်တကပၤအံၤန့ၣ် မိၢ်ပၠ့သ့ၣ်ပၣ်တံၣ်လၢအမ့ၢ်ဝဲ NMSP တကပၤန့ၣ် လီၤကီဝဲဒီးအဲၣ်ဒိးဒိၣ်စိဝဲလၢကျဲဝဲအံၤအဖီခိၣ်န့ၣ်လီၤ. တၢ်ဂ့ၢ်အံၤအဃိ ဟီၣ်ကဝီၤဟီၣ်ခိၣ်မဲဖံးခိၣ်လၢကျဲမုၢ်ဝဲန့ၣ်အဖီခိၣ်တနီၤ ပထုးထီၣ်ပာ်ပနီၣ်န့ၢ်အဝဲသ့ၣ်ဒီးပာ်ဖျါဝဲသ့ၣ်ဒီးတၢ်အုၣ်ကီၤသးခဲလၢာ်လၢအမ့ၢ်ဝဲဒၣ်ကညီတၢ်ပၢဟီၣ်ကဝီၤလီၤ. ဒီးတၢ်လီၢ်ဝဲန့ၣ်စ့ၢ်ကီးန့ၣ် တမ့ၢ်ထဲဒူဖိသဝီဖိတၢ်လီၢ် မ့ၢ်ဝဲဒၣ်တၢ်ဘူၣ်တၢ်ဘါအဟီၣ်ခိၣ်ကပံာ်အလီၢ်အကျဲစ့ၢ်ကီးန့ၣ်လီၤ. ဖဲန့ၣ်လီၤ. ဒီးပပာ်ပနီၣ်န့ၢ်အဝဲသ့ၣ်ဒီးပတဲဝဲသ့ၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်အဃိ ဒီးပတဲဝဲသ့ၣ်ဝံၤတဘျီလံ, ကျဲဝဲန့ၣ် ပကလဲၤဆီလီၤပပှၢ်လီၤ. ခဲအံၤန့ၣ် ပဆီလီၤပပှၢ်အိၣ်စ့ၢ်ကီးလီၤ. လၢတၢ်ဘံၣ်တၢ်ဘၢအဂီၢ်န့ၣ် အိၣ်စ့ၢ်ကီးလီၤ. တမ့ၢ်လၢအဝဲသ့ၣ်ဟီၣ်ကဝီၤပူၤဘၣ်. ပလဲၤဆီလီၤ အဝဲဖဲသုးမီၤစိရိၤ စကစ ပၢၤကီၢ်အဂ့ၢ်လီၢ်လံၤအကပၤဖဲန့ၣ်န့ၣ်လီၤ. မ့ၢ်ဒၣ်လၢပကညီတၢ်ပၢတကပၤန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ဖဲအပူၤကွံာ် 2019 နံၣ်အခါန့ၣ် ကပၤယံၤဒွ့ လၢကိးဒၣ်လၢ ဒ့ဒ့ၣ်ဟီၣ်ကဝီၤ ဒ့ဒ့ၣ်ဟီၣ်ကဝီၤအကပၤဖဲန့ၣ် ဘၣ်ဃးဒီးဟီၣ်ခိၣ်ကပံာ်တၢ်ပၢ တၢ်ပြးတကပၤ တၢ်ဂ့ၢ်လိာ်ဘှါလိာ်သး တၢ်ဖ့ၣ်ဆၢအိၣ်ထီၣ်တ့ၢ်တုၤလၢတၢ်ခးလိာ်သး တၢ်သံတၢ်ပှၢ်အိၣ်ထီၣ်တ့ၢ်ဝဲတဘျီ ခီဖျိလၢမိၢ်ပၠ့သ့ၣ်ပၣ်တံၣ်အပှၤသ့ၣ်တဖၣ်န့ၣ် ဟဲကူးသ့ၣ်လၢကညီဟီၣ်ကဝီၤပူၤ လၢ KNU တၢ်ပၢအဃိ ကျီတဲာ်စ့ၢ်ကီးဝဲ KNLA နီၣ်တယၢ်ဖဲန့ၣ်အခါ KNLA သုးက့ဃုဒီး NMSP တၢ်ဘၣ်ဂံာ်ဂူာ်ကဲထီၣ်စ့ၢ်ကီးဝဲ တၢ်ခးလိာ်သးကဲထီၣ်တဆံးတက့ၢ်န့ၣ်လီၤ. တလၢာ်တလၢာ်တၢ်မၤ တလၢာ်တပယီၤဒ်သိးသိးလီၤမ့ၢ်နီၤ. အဝဲန့ၣ်အတၢ်မၤ ဆိကမိၣ်န့ၣ် အဝဲန့ၣ်ကရှဲလီၤမ့ၢ်နီၤ. ပမ့ၢ်တဲလၢပကညီဖိန့ၣ် တဃူတဖိးဘၣ်သနာ်က့ ကလုာ်ဂၤမ့ၢ်ဟဲမၤဘၣ်ဒိပပှၤကလုာ်အီၤဒ်န့ၣ် ပဝဲပတူၢ်တန့ၢ်စ့ၢ်ကီးဘၣ်မ့ၢ်နီၤ. တဲလၢဖုၣ်စ့လီၤဝဲန့ၣ်မ့ၢ်နီၤ. သနာ်က့လၢမ့ၢ်ပိာ်ဒုၣ်ဒါခံတပၤအီၤဒုဒီး ပၣ်ဃုာ်လၢဒုၣ်ဒါအကျါဒု အဝဲန့ၣ်ဒု ပတဲတသ့စ့ၢ်ကီးဘၣ်အဃိန့ၣ်ဒု ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါအီၤဒုန့ၣ် မ့ၢ်ဝဲဒၣ်ဒ်အံၤ, လၢ KNU KNLA သုးက့ယဲၢ်ဖၣ်ပူၣ်ဟီၣ်ကဝီၤပူၤန့ၣ် KNLA ကဝီၤတံၢ်ဃာ်ဝဲသုးမီၤစိရိၤအပှၤတဖၣ်အဃိ ဘၣ်တၢ်ခးသံကဒီးဝဲဒၣ် 11 ဂၤ. တၢ်ဂ့ၢ်န့ၣ်မ့ၢ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU မုၢ်တြီၢ်ကီၢ်ရ့ၣ် လၢပသ့ၣ်ညါဝဲဒၣ် KNLA သုးက့ယဲၢ်ဖၣ်ပူၣ်ဟီၣ်ကဝီၤတၢ်လီၢ်န့ၣ် သုးမီၤစိရိၤအသုးလၢအဃ့ၢ်ဖျိးဝဲလၢ မးထီသုးကလၢၤပူၤတဖၣ်န့ၣ် ဒီးသုးမီၤစိရိၤအသုးကျိၤလၢအအိၣ်လၢကမၤမိၢ် အဝဲဒၣ် ဒုးယၤဝဲၤလီၢ်လၢဟဲထီၣ်လူၤဝဲစ့ၢ်ကီးတဖၣ်န့ၣ် KNLA KNDO ဒီး PDF သုးပာ်ဖှိၣ်တဖၣ်ကဝီၤတံၢ်ခးကဒါဝဲသ့ၣ်အဃိ သုးမီၤစိရိၤအပှၤသံဝဲ 11 ဂၤအဂ့ၢ်န့ၣ် KNU KNLA သုးက့နီၣ်ဂံၢ်ယဲၢ် သုးခိၣ်ကျၢၢ်ဖိ စီၤကျၢၤဒိၣ်စံးဝဲဒၣ်န့ၣ်လီၤ. အဝဲစံးဝဲ သုးမီၤစိရိၤအပှၤလၢအဆီလီၤဝဲအသးဖဲမးထီသုးကလၢၤအံၤ ဆၢကတီၢ်ဖဲအပူၤကွံာ် လါ November 22 သီ 2024 နံၣ် ဂီၤခီအနံၤအခါန့ၣ် KNLA KNDO ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲ သုးမီၤစိရိၤသုးကလၢၤအံၤဒီး သုးမီၤစိရိၤအသုးတဖၣ်အံၤန့ၣ် ပျံၤတၢ်ဒီးဃ့ၢ်ဖျိးက့ၤလၢသုးကလၢၤချၢဝံၤ က့ၤဃ့ၢ်ကဒါဝဲဆူမးထီ အသုးကလၢၤအဆၢကတီၢ် အဆၢကတီၢ် ဒီးက့ၤဃ့ၢ်လီၤ sorry အဝဲအိၣ်ဖဲမၤထီသုးကလၢၤပူၤ က့ၤဃ့ၢ်လီၤကဒါဝဲဒၣ်လၢတီၤသိလိသုးကလၢၤတကပၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤအပှၤလၢအက့ၤဃ့ၢ်ဝဲလၢတီၤသိလိတကပၤန့ၣ် ဆၢကတီၢ်ဖဲလါ November 23 သီ 2024 အနံၤန့ၣ် KNLA KNDO PDF လူၤခးကဒါဝဲသ့ၣ်အဃိ အဝဲသ့ၣ်သံဝဲတနီၤ ဒီးတၢ်မၤန့ၢ်ကဒီးဝဲဒီးတၢ်စုကဝဲၤတဖၣ်စ့ၢ်ကီးန့ၣ်လီၤ. ဖဲန့ၣ်အနံၤဝဲန့ၣ် သုးမီၤစိရိၤအပှၤန့ၣ် သံဝဲ 10 ဂၤဒီးဘၣ်ဒိဝဲအါအါဂီၢ်ဂီၢ်လီၤ. တုၤကဒါလၢလါ November 27 သီ 2024 အနံၤန့ၣ် သုးမီၤစိရိၤအပှၤလၢအဃ့ၢ်ဖျိးလၢမၤထီသုးကလၢၤတဖုအံၤ က့ၤဝဲတတုၤဒံးဝဲလၢတီၤသိလိသုးကလၢၤခဲလၢာ်ဒံးဘၣ်ဒီး ဟးဃ့ၢ်ဝဲလၢမံၤခိၣ်သိၣ်လးအကျါ အိၣ်ဝဲလၢကျဲဖၢမုၢ်ဒံးအဃိ KNLA KNDO PDF လူၤကဝီၤခးကဒါဝဲသ့ၣ် တြီဝဲသ့ၣ်ချုးကဒီးဝဲတနီၤအဃိ တၢ်ခးကဲထီၣ်ကဒါဝဲဖဲလါ November 27 သီအနံၤ ဖဲတၢ်ဘၢၣ်စၢၤန့ၣ် မီၤစိရိၤအသုးသံကဒီးဝဲဒၣ်ယဲၢ်ဂၤန့ၣ်လီၤ. တၢ်မၤန့ၢ်ဒီးအကၠိၣ်ခဲလၢာ်န့ၣ်လီၤ. တကပၤတခီ သုးမီၤစိရိၤအသုးကလၢၤလၢအိၣ်ဆီလီၤသးလၢ အဘူးဝဲဒီးဖၣ်ပူၣ်ဝ့ၢ်လၢထဲဒၣ်တၢ်ဘၢၣ်စၢၤယံၤဝဲဒၣ်မံၤလး 10 ဒ်အမ့ၢ်ဝဲကူစ့ၣ်မၤထီဒီး စခါအဂၤခဲလၢာ်သၢဖျၢၣ်အံၤ ဆၢကတီၢ်ဖဲလါ November 2024 အတီၢ်ပူၤန့ၣ် KNLA KNDO PDF သုးက့ 5 ဒီးသုးက့ 1 သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒၣ်န့ၣ်လီၤ. တကပၤတခီ သုးမီၤစိရိၤလၢအအိၣ်လၢကမၤမိၢ် ဆိကမိၣ်သုးက့ 5 န့ၣ် သုးက့ 1 တကးဘၣ်နီၤ, သုးက့ 1 သုးက့ 2 သုးက့ 3 ပှၤပာ်ဃုာ်ဖဲစ့ၢ်ကီးလီၤ လဲၤဃုာ်ဖဲန့ၣ်မ့ၢ်နီၤ, သုးက့ 7 ပှၤစ့ၢ်ကီးပာ်လီၤမ့ၢ်နီၤ ပသ့ၣ်ညါမ့ၢ်နီၤ, တၢ်မ့ၢ်ပတဲခဲလၢာ် ကိးလၢ KNLA န့ၣ် သ့ၣ်ညါခဲလၢာ်လီၤမ့ၢ်နီၤ. ဒီးတကပၤတခီ သုးမီၤစိရိၤလၢအအိၣ်လၢကမၤမိၢ်တကပၤ ဟဲထီၣ်လူၤဝဲစ့ၢ်ကူာ် ဟဲထီၣ်လူၤဝဲစ့ၢ်ကူာ်စ့ၢ်ကီးလီၤ. သုးမီၤစိရိၤအပှၤလၢဟဲထီၣ်လူၤဝဲစ့ၢ်ကူာ်တဖၣ်န့ၣ် KNLA KNDO PDF ခိးခးကဒါဝဲလၢတၢ်ဘၢၣ်စၢၤအဃိ သံဝဲဒၣ်အစှၤကတၢၢ်ဃုဂၤဒီးဘၣ်ဒိဝဲဒၣ် 10 ဘျဲၣ်စ့ၢ်ကီးန့ၣ်လီၤ. သုးမီၤစိရိၤလၢဟဲထီၣ်လူၤစ့ၢ်ကူာ်တဖၣ် ဆၢကတီၢ်ခဲအံၤ ဟဲထီၣ်တုၤဝဲလၢ ဘီကၠိၣ်လဲၣ်သဝီအကပၤလံန့ၣ်လီၤ. ခီပညီအိၣ်လၢ အဝဲဒၣ်ကမၤမိၢ်တပၤန့ၣ် လၢလူၤဝဲစ့ၢ်ကူာ်တဖၣ်န့ၣ်မ့ၢ်နီၤ တၢ်ခးကဲထီၣ်တတီၤတီၤဒ်န့ၣ်မ့ၢ်နီၤ. ခီပညီဟးက့ၤလီၤယ့ က့ၤထီၣ်ယ့ ပှၤအိၣ်တၢ်ဘၣ်စၢၤ ပှၤဘၣ်လူၤပ့ၤန့ၣ် ပှၢ်တဃဲၤမ့ၢ်နီၤ, တမ့ၢ်ပှၤလူၤပ့ၤအီၣ်ညၣ် လူၤပ့ၤအီၣ်ထိၣ်ယံၤဘၣ်မ့ၢ်နီၤ. ကဲန့ၣ်ထိၣ်ဖိလံၣ်ဖိ နလူၤခးလၢကျိမး နလူၤနကပၢၤပြူမးတန့ၢ်ဘၣ်န့ၣ် လၢနၤကၠီၤကျိယၤကၠီၤကျိဒုနီၤ. အဃိန့ၣ် ပှၢ်တဃဲၤညါစ့ၢ်ကီးမ့ၢ်နီၤ. ဒီးသုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်တီၤသိလိစခါအံၤ အိၣ်ဝဲဒၣ်ဖဲဖၣ်ပူၣ်ကတၢၢ်တံာ် ဒီးဖၣ်ပူၣ်ဒီးကတၢၢ်တံာ်သိလ့ၣ်ကျဲမုၢ်အကပၤဒီး ဒ်သိးတီၤသိလိသုးကလၢၤအံၤ အသုးဂံၢ်ဘါကပှဲၤထီၣ်သုတလီၤတဂ့ၤအဂီၢ် ဒ်သိးဟဲထီၣ်ဟံးဝဲဒၣ် ခၣ်စ့ၣ်သုးကလၢၤအပှၤနီၣ်ဂံၢ်ကဂ့ၤထီၣ်အဂီၢ်န့ၣ် သုးမီၤစိရိၤဒုးယၤသုးကလၢၤလၢအအိၣ်လၢကမၤမိၢ်တကပၤ ဆှၢထီၣ်ဝဲအသုးစ့ၢ်ကူာ်ဖဲန့ၣ်န့ၣ်လီၤ. တကပၤတခီ ဖၣ်ပူၣ်ဝ့ၢ်တကပၤ သုးမီၤစိရိၤ ဗျူဟာကုန်း တခီ အိၣ်တ့ၢ်က့ၤဝဲလီၤလီၤဆီဆီဒီး ဒ်သိးသုးကလၢၤအံၤသုတလီၤတဂ့ၤအဂီၢ် စ့ၢ်ကူာ်တဖၣ်ကလဲၤတုၤအဂီၢ်စ့ၢ်ကီး သုးမီၤစိရိၤဂုာ်ကျဲးစၢးဃုဝဲကျဲဘိဘိလီၤ. သုးမီၤစိရိၤ ဖၣ်ပူၣ်အ ဗျူဟာကုန်း တခီဒုန့ၣ် ဘၣ်တၢ်ကဝီၤတံၢ်ဃာ်ဒံးဝဲအဖၢမုၢ် မ့ၢ်ဝဲသုးကလၢၤတဖျၢၣ်လၢဃံးဃီၣ်ဒီးအဃိ ဒ်သိးသုတလီၤဝဲလၢ ကညီတၢ်ပၢၢ်ဆၢသုးပာ်ဖှိၣ်စုပူၤတဂ့ၤအဂီၢ်န့ၣ် မီၤစိရိၤတကပၤသူဝဲ ကဘီယူၤ တၢ်ဟဲခးလီၤတၢ် တၢ်လီၤမ့ၣ်ပိၢ် မျးကယၤပှဲၤပှဲၤ ကိးမုၢ်နံၤဒဲးဃၣ်ဃၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပတဲဝဲဒီပုၢ်ဒီဝဲၢ်သၢခါတခါ, ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲတၢ်ဂ့ၢ်တခါအီၤဒုန့ၣ် အဝဲတၢ်ကစီၣ်န့ၣ်ဟးထီၣ်ဘျုးခါလံ. သနာ်က့န့ၣ် လၢအလၢအပှဲၤအီၤဒုန့ၣ် ပတဒိးန့ၢ်ဘၣ်ဒံးဘၣ် ဒ်ပဒိးန့ၢ်ဘၣ်ဝဲ စံးက့ၣ်ဒီးကတဲပၠးဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤ KNLA KNDO ဒီး KTLA သုးပာ်ဖှိၣ်ထီၣ်ခးဝဲ ဆွ့အ့မၠဲၣ် အဝဲဒၣ်ဃိၣ်လူၢ်သုးကလၢၤအဃိ သုးမီၤစိရိၤအသုးခိၣ်လၢ သုးခိၣ်စိတဂၤလၢအမံၤဝဲ ဘိအၣ်ကၤ ဒီးပှၤ 14 ဂၤ ပျံၤတၢ်ဒီးပာ်လီၤက့ၤဝဲတၢ်စုကဝဲၤ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU အဝဲဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ ဆၢကတီၢ်ဖဲလါ November 28 သီ 2024 အနံၤန့ၣ် KNU ဒူပျၢ်ယၤကီၢ်ရ့ၣ် KNLA သုးက့ 6 ဟီၣ်ကဝီၤ ကီးတရံးကီၢ်ဆၣ် ရၤမတံဝ့ၢ်ကလံၤထံးတကပၤ ဖဲ ဂီၤလ့ၤမၠဲၣ်ဝ့ၢ်အကပၤ သုးမီၤစိရိၤသုးကလၢၤလၢအမ့ၢ်ဝဲ အူကြ့ထၣ်သုးကလၢၤ သုးကလၢၤဖးဒိၣ် သုးကလၢၤဖိလၢအကးဝဲဒၣ် အူကြ့ထၣ်သုးကလၢၤ ကၣ်က့သုးကလၢၤဖိတဖျၢၣ် လၢအအိၣ်ဆီလီၤသးဖဲ ဆွ့အ့မၠဲၣ် ဖယါကိ တၢ်လူၢ်န့ၣ် သုးကလၢၤန့ၣ် ဝဲန့ၣ် ဒ်သိးအပှၤသ့ၣ်တဖၣ်ကပာ်လီၤတၢ်စုကဝဲၤ ဒီးကမၤသကိးက့ၤတၢ်ဒီး ကညီတၢ်ပၢၢ်ဆၢသုးပာ်ဖှိၣ်အံၤအဂီၢ် KTLA, KNLA ဒီး KNDO သ့ၣ်တဖၣ်တၢၣ်ပီသကိးဝဲ ဘၣ်ဆၣ်သနာ်က့ တၢ်ဂ့ၢ်လိာ်ဝဲအဖီခိၣ်အဃိ သုးပာ်ဖှိၣ်တဖၣ် အဃိ တၢ်ခးလိာ်သးကဲထီၣ်ဝဲအဃိ KNLA, KNDO ဒီး KTLA သုးပာ်ဖှိၣ်တဖၣ် လဲၤထီၣ်ခးဝဲဒီးလဲၤတၢၤလီၤဝဲမ့ၣ်ပိၢ်အဃိ တၢ်ဒုးကဲထီၣ်ဝဲတတီၤဒိၣ်ဒိၣ်ဝံၤ သုးမီၤစိရိၤသုးကလၢၤလၢ ရွှေအင်းမြိုင် ဖယန်းကုန်း သုးကလၢၤအံၤ အသုးခိၣ်လၢအမ့ၢ်ဝဲသုးခိၣ်စိ အမံၤမ့ၢ်ဝဲ ဘိအါကၤအံၤ ပျံၤတၢ်ဒီး ဟဲပာ်လီၤက့ၤဝဲတၢ်စုကဝဲၤဆူ ကညီသုးပာ်ဖှိၣ်အစုပူၤ ခဲလၢာ် 14 ဂၤန့ၣ်လီၤ. ဒီးပှၤ 14 ဂၤန့ၣ်လီၤ. တၢ်ကဲထီၣ်သးဝံၤအလီၢ်ခံ သုးမီၤစိရိၤအသုးကလၢၤလၢအိၣ်ဆီလီၤသးလၢ သုးက့ဃုဟီၣ်ကဝီၤ ဝီၤလ့ၤ ဗျူဟာကုန်း တကဖၣ်န့ၣ် ခးလီၤဝဲ 120 မမ, ခးဝဲ 107 howitzer rocket ဒီး အူကြ့ထၣ်သုးကလၢၤ ဒီးရွှေအင်းမြိုင် သဝီအဘၢၣ်စၢၤအီၤဒုန့ၣ် သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ဖးဒိၣ်ခံဖျၢၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲ သုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ KNLA, KNU KNLA သုးက့ဃုဟီၣ်ကဝီၤပူၤ သုးမီၤစိရိၤဝီၤလ့ၤဒုးယၤသုးကလၢၤ, အူကြ့ထၣ်သုးကလၢၤ, သုးမီၤစိရိၤကၣ်က့သုးကလၢၤဖိတဖၣ် ပှၤတၢ်ပၢၢ်ဆၢသုးပာ်ဖှိၣ်လၢအမ့ၢ်ဝဲ KNLA, PDF, KTLA ဒီး KNDO တဖၣ်ဟူးဂဲၤဝဲလၢ ကမၤရှဲက့ၤဝဲဟီၣ်ကဝီၤမၤပျီက့ၤဝဲအံၤအဖီခိၣ်ဒီး တၢ်လဲၤခးဝဲသုးမီၤစိရိၤသုးကလၢၤသ့ၣ်တဖၣ်ဒီး drone ခးစဲးပြဲး ဒီးထီၣ်ဒုးဝဲ ဒီး KNLA တီခိၣ်ရိၣ်မဲတကပၤ မၤန့ၢ်ဝဲသုးမီၤစိရိၤသုးကလၢၤအါဖျၢၣ်လံစ့ၢ်ကီးန့ၣ်လီၤ. တၢ်ဂ့ၢ်အံၤ KNLA သုးက့ဃုဟီၣ်ကဝီၤပူၤ သုးမီၤစိရိၤသုးကလၢၤတဖၣ် ကဘၣ်ဖျိးကွံာ်ခဲလၢာ်, တၢ်ကရှဲပျီကွံာ်ခဲလၢာ် အိၣ်သ့က့ၤဒၣ်သ့ထဲဒၣ်လၢ ကညီတၢ်ပၢၢ်ဆၢကရၢသ့ၣ်တဖၣ်အဖီခိၣ်န့ၣ် KNLA တီခိၣ်ရိၣ်မဲဝဲဒၣ်ဒီး ကညီဖီၣ်စုကဝဲၤကရၢလၢအထီဒါသုးမီၤစိရိၤသ့ၣ်တဖၣ် ဂုာ်ကျဲးစၢးဟူးဂဲၤဝဲတုၤဆၢကတီၢ်ခဲအံၤန့ၣ်လီၤ. အဝဲန့ၣ်ဒုး ဆိကမိၣ်ဒီပုၢ်ဒီဝဲၢ်ဘၣ်နၢ်ပၢၢ်ကရှဲလီၤမ့ၢ်နီၤ. ဒီးတၢ်လၢကၣ်က့စခါန့ၣ် သုကနၢ်ပၢၢ်လီၤ ခီပညီဒ်သိးလၢသုးကလၢၤဖးဒိၣ်တဖျၢၣ်ဒီး အကပၤန့ၣ် ဆီလီၤဝဲဒီး အဝဲသုးကလၢၤဖိဒ်န့ၣ်, ဒီးအူကြ့ထၣ်သုးကလၢၤအံၤလၢအပူၤကွံာ်န့ၣ် ပှၤထီၣ်ခးတဘျီလံနီၤ ဖဲန့ၣ်ပယီၤမ့ၢ်သးမနုၤ ခၣ်စ့ဒူမနုၤ လဲၤဟဲသုးယိၣ်စီၤဖဲန့ၣ် ဒီဒူၣ်ဒံးဧါ အဝဲသုးယိၣ်စီၤအံၤဝဲဟဲတၢ်ဂ့ၢ်ဝဲန့ၣ် ဘၣ်ဆၣ်သနာ်က့န့ၣ် ခဲန့ၣ် ပှၤရှဲဝဲတဖျၢၣ်ဘၣ်တဖျၢၣ်မ့ၢ်နီၤ. သနာ်က့တၢ်ဂ့ၢ်န့ၣ် ပတဲဖျါထဲဒုး ဒီပုၢ်ဒီဝဲၢ်အဂၤလၢနၢ်ပၢၢ်တၢ်လၢထီကသ့ၣ်ညါလီၤမ့ၢ်နီၤ ကညီဖိလၢအဟူးဂဲၤထီဒါသုးမီၤစိရိၤတကပၤန့ၣ် သုးက့ဃုဟီၣ်ကဝီၤပူၤ တၢ်အိၣ်သးဒ်လဲၣ် တၢ်မၤသးအိၣ်ဒ်လဲၣ်အီၤဒ်န့ၣ် တၢ်ပာ်ဖှိၣ်မၤသးဒ်လဲၣ်အီၤဒ် ပတတဲသုလၢအဂ့ၢ်ခဲလၢာ်ဘၣ်. ဒ်တၢ်ကစီၣ်ပာ်ဖျါအသိးဒီးတဲပၠးသုထဲလီၤ. တနီၤနီၤဒီးအဝဲပှၤကတဲဒ်န့ၣ် ကနၣ်ဒ်န့ၣ် တကိၢ်တနီၤ ဘၣ်ဆၣ်သနာ်က့ တၢ်အိၣ်သးအဖီခိၣ်န့ၣ် တၢ်မၤသးဒ်လဲၣ် တၢ်လဲၤသးဒ်လဲၣ် တၢ်ရဲၣ်တၢ်ကျဲၤအိၣ်ဒ်လဲၣ်မ့ၢ်နီၤ. ဒ်လဲၣ်ဒ်လဲၣ် ပဘၣ်နၢ်ပၢၢ်တမံၤ လၢပမ့ၢ်အဲၣ်ဒိးလၢမီၤစိရိၤတဖုကလီၤမၢ်န့ၣ် တၢ်လၢအဂ့ၤကတၢၢ်န့ၣ် နကဘၣ်ဟူးဂဲၤပာ်ဖှိၣ်မၤသကိးလီၤ. မ့ၢ်လၢအလီၢ်အိၣ် မ့ၢ်တအိၣ်လၢဒုးယၤသနာ်က့ဒီး လၢတၢ်တိစၢၤမၤစၢၤလၢအဝဲသ့ၣ်သုးဂံၢ်ဘါဖီခိၣ်မ့ၢ်ဂ့ၤ, ခီပညီ တနီၤနီၤတလဲၤခးဘၣ် ဒီးကညီဖီၣ်စုကဝဲၤကရၢန့ၣ် တနီၤနီၤန့ၣ် မၤတၢ်ပတုာ်တၢ်ခး ဒီးသုးမီၤစိရိၤဒုးအိၣ်လီၤ. ဒ်ပသ့ၣ်ညါအသိးလၢ ဃိသၢဖျၢၣ်တကပၤဒီးသုးခိၣ်အ့ဝါတၢ်လီၢ်န့ၣ် တဲညီလၢလိၤလိၤန့ၣ် သုးခိၣ်အ့ဝါတကပၤန့ၣ် အီၤဒ်ပမ့ၢ်တဲန့ၣ် အတၢ်မၤစၢၤတၢ်အမျးကယၤန့ၣ် အသုးမုၢ်သံၣ်ဘိ DKBA လၢတပၤနာ်က့ ဒုးယၤဟီၣ်ကဝီၤခံတပၤန့ၣ် ပာ်ဖှိၣ်အသးဒီး KNLA န့ၣ် လၢတပၤန့ၣ် ခးတၢ်သံဒီဒူၣ်ညါနီၤ. သနာ်က့အီၤဒ်န့ၣ် ကစၢ်ဒၣ်ဝဲ ပသ့ၣ်ညါလၢတအဲၣ်ဒိးဝဲလၢတၢ်ဖျါထီၣ်ဘၣ်ဒီး ပမၤတသ့ဘၣ် သနာ်က့န့ၣ် ပနၢ်ပၢၢ်ထွဲ လၢတၢ်သံတၢ်ဘၣ်ဒီး ပကညီဒီး ပှၤမ့ၢ်ဟဲ မ့ၢ်အိၣ်ဒၣ်ကဒဲကဒဲအီၤဒီး ဘၣ်ဂ့ၤဂီၤလိာ်သးဖီခိၣ်တမံၤ သနာ်က့လၢပှၤမ့ၢ်ဟဲမၤဘၣ်ဒိဒီး ပပှၤကလုာ်အီၤဒီး ပတူၢ်ဘၣ်အီၤတမံၤဒ်န့ၣ်မ့ၢ်နီၤ. သနာ်က့မ့ၢ်ပၣ်ဃုာ်လၢဒုၣ်ဒါကျါ ပိာ်ဒုၣ်ဒါခံတဒူၣ်ဒီး ပတဲတသ့ဘၣ်မ့ၢ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ခိၣ်နၢ်ဂ့ၤသုးမုၢ်သံၣ်ဘိမ့ၢ်ဂ့ၤ ဒ်တၢ်ကစီၣ်တၢ်ဂ့ၢ်အကျိၤ မ့ၢ်ဘၣ်လဲၤလၢအဂ့ၢ်ဒီး ပပာ်ဖျါလၢအဂ့ၢ်လီၤ. မ့ၢ်ဘၣ်လဲၤလၢအဂ့ၢ်လၢ ကြၢးတဲတကြၢးတဲအီၤဒုဒီး ပဘၣ်ကွၢ်ဒံး တကြၢးမ့ၢ်ဘၣ်ပာ်ဖျါလၢ တကြၢးတဘၣ်ဝဲလၢၤဘၣ်. တၢ်ဝဲလၢပပှၤကလုာ်အဂီၢ်မ့ၢ် ပဝဲဒၣ်ကညီဖိအဂီၢ်မ့ၢ်ဂ့ၤ ခိၣ်နၢ်သ့ၣ်တဖၣ်လဲၤမ့ၢ်တဘၣ်အီၤဒု မ့ၢ်ဘၣ်ဆဲးတပဆဲးလီၤ. မ့ၢ်ဘၣ်ပာ်လီၤ သနာ်က့လဲၤသးဘၣ်ဂီၢ်လံ ဒီးဘၣ်ဘျီးဘၣ်ဒါလံ ဒီးအကျဲတဖၣ်လိၤလံအီၤဒုဒီး ကြၢးလၢပဘၣ် အဝဲခီပညီန့ၣ် ပကမၤလီၤရှဲတသ့ ပကဘၣ်မၤသ့ထီၣ်လၢ ဟ့ၣ်တစးထီၣ်သးလၢတၢ်သ့လၢတၢ်ဃူတၢ်ဖိးအကျဲဒ်န့ၣ်မ့ၢ်နီၤ. အခီပညီဒီး လၢတကြၢးတဘၣ်ဘၣ်ဒု နပာ်ဘံၣ်ပာ်ဘၢတသ့ယံၣ်ဘၣ် လၢကြၢးဝဲဘၣ်ဝဲဒူၣ်ဒီးဘၣ်လဲၤဝဲလၢအဂ့ၢ်အဝီဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဒ်တၢ်ကစီၣ်တၢ်ပာ်ဖျါအသိးဒ်မ့ၢ်ဒၣ်ထဲလီၤ. တနံၤညါအံၤစ့ၢ်ကီး ဒီးနၢ်ဟူဘၣ်စ့ၢ်ကီးလၢယိၤတကပၤ အတၢ်အၢတၢ်သီအံၤမ့ၢ်နီၤ တမ့ၢ်ထဲလၢတဘျီဘၣ် လၢကၣ်စနဘူရံနီၤ ကၣ်စနဘူရံ ရၣ်ဆၣ်ဘူရံ စရဘူရံ တၢ်ပၣ်န့ၣ်နီၤ ဒီဒူၣ်နီၤ တၢ်ကဲထီၣ်သးလၢမဲၢ်ဟီစီၤန့ၣ် ယိၤန့ၣ် မၤသံပှၤကညီ မၤအၢမၤသီမၤတရီတပါဒ်န့ၣ် တမ့ၢ်လၢခဲလၢညါလံၤလံၤလံနီၤ မၤထီဒါအံၤခဲအံၤန့ၣ် မၤတရီတပါဒီးဝဲဖိသၣ်မုၣ်ဖိ မ့မ့ၢ်လၢတၢ်ပာ်ပနီၣ်ဒီးပှၤဝဲန့ၣ် ကြၢးလၢ တၢ်ကဘၣ်ပာ်လီၤဝဲလၢဃိာ်ပူၤဒီးအနံၣ်တစးကတၢၢ်ကဘၣ် 500 မ့ၢ်နီၤ မ့တမ့ၢ်အီၤဒ်န့ၣ် ထဲဒၣ်တၢ်မၤတရီတပါဖီခိၣ်ယိယိန့ၣ် နီၢ်နီၢ်နံၣ် 20 မ့ၢ် တၢ်အဂၤ 40 ဘျဲၣ်ဒီး သးနံၣ်တပှဲၤအီၤဒီး ပဒ့မုၣ်ယီတၢ်ဂၤန့ၣ် ကြၢးတၢ်ဘၣ်မၤသံမ့ၢ်နီၤ. သနာ်က့ယိၤန့ၣ် အဝဲသ့ၣ်န့ၣ်လဲၣ်မး အဝဲသ့ၣ်န့ၣ်မၤပံာ်မၤပိာ်ဒီး ဘျဲၣ်ဘျဲၣ်ဝီဒီးဟးမၤဟးဂီၤပှၤညါန့ၣ် အိၣ်ဒီဒူၣ်လီၤမ့ၢ်နီၤ. တၢ်ခီဖျိလၢပထံပကီၢ်တအိၣ်ဘၣ်အံၤ တၢ်နးတၢ်ဖှီၣ်အံၤ ဒီးပမ့ၢ်က့ၤကွၢ်ကဒါလၢပပှၤကလုာ်ခိၣ်နၢ်တဖၣ်ဒီး ဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. တဂၤတဂၤတဖုတဖုလၢ သနၢၣ်ခီဖျိလၢ တၢ်အိၣ်သးတလၢတပှဲၤတပှဲၤဘၣ်အဃိဒီး တၢ်ဆီၣ်သနံးဘၣ်လၢကျဲဘိဘိန့ၣ်လီၤ. ဒီးကအိၣ်ဝဲတနံၤတစိၤဝဲပအိၣ်စိၤမ့ၢ်တန့ၢ်ဒီး ခါလၢကဟဲဝဲအစိၤသ့ၣ်တဖၣ်ဒီးကပူၤဖျဲးဝဲတဘျီဘျီန့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီး သုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.